ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဂီၤညါအံၤဒုးထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်လၢတဂီၤညါအံၤန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢတခါန့ၣ် ကဘၣ်ဃးဝဲဒီးဝီၤလ့ၤတၢ်ဒုးကစီၣ်တၢ်ပိာ်ထွဲ မ့ၢ်နီၤ, ခီဖျိတၢ်ဒုးကဲထီၣ်လၢဝီၤလ့ၤတကပၤ ဒိၣ်ဒိၣ်မုၢ်မုၢ် ဒီးတၢ်သ့ၣ်ညါဝဲလၢသုးမီၤစိရိၤတကပၤန့ၣ် ဃ့ၢ်ဖျိးဝဲဒၣ်ကအိၣ်ဝဲဒၣ်အဂၤ 20 တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါဒုး ဒ်ဒီပုၢ်ဒီဝဲၢ်တနီၤနီၤကသ့ၣ်ညါလီၤ တၢ်ပာ်လီၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တဖၣ်အံၤလံ. အဝဲကအိၣ်ဝဲဒၣ်တၢ်ဆၢကတီၢ်န့ၣ် ဘူးကအိၣ်တနံၤလံမ့ၢ်နီၤ, 18 နၣ်ရံၣ်တီၢ်ပူၤလံ ဘၣ်ဃးဝဲဒၣ်လၢသုးက့လွံၢ်တကပၤ, ပသ့ၣ်ညါကဒီးဝဲဒၣ်လၢ KTLA လၢအမ့ၢ်ဝဲဒၣ်ကီၢ်လၤဖိအဖွဲ့မ့ၢ်နီၤ, အဝဲသ့ၣ်ခးကဒီးဝဲဒၣ် KNLA အပှၤ ဘၣ်ဒိဝဲဒၣ်လွံၢ်ဂၤအဂ့ၢ်, ဒီး မ့မ့ၢ်လၢ KTLA လၢမဟါကီၤဒ်န့ၣ် ပသ့ၣ်ညါဒ်သိးလၢအဝဲဒၣ် အဝဲ စးကပီၤသုးရ့ၣ်မ့ၢ်နီၤ, စးကပီၤသုးရ့ၣ်အီၤဒ်န့ၣ် အဝဲန့ၣ်အီၤဒ်တၢ်ပာ်ဖှိၣ်မၤသကိးတၢ် ဒီးတၢ် ဒီး KNLA ဒီးအဝဲဒၣ်တၢ်ခိးခးဝဲဒၣ်သုးမီၤစိရိၤလၢ အဝဲနၢ်အ့ဒီး အဝဲတကပၤ, ဒီးမ့မ့ၢ်လၢ ကီၢ်လၤဖိတဖုအံၤဟီဒ်န့ၣ် ဒ်ပသ့ၣ်ညါအသိးအဂ့ၢ်အကျိၤ တၢ်အိၣ်သးလၢ တၢ်ဘၣ်ဂံာ်ဂုာ်အိၣ်ထီၣ်ဝဲလၢသုးက့လွံၢ်ထီဘိ အဂ့ၢ်အကျိၤတဆံးတက့ၢ်မ့ၢ်နီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ် အဝဲတၢတပတီၢ် မ့ၢ်ဝံၤခံပတီၢ်တပတီၢ်အံၤ မ့ၢ်ဝံၤလီၤဒုးဒီး ပကတဲဘၣ်ထွဲက့ၤဒီးတၢ်ဂ့ၢ်လၢမဟါကၢ ဘၣ်ဃးလၢကမျၢၢ်တၢ်အိၣ်သးတကပၤလၢထံဒိၣ်ခိၣ်ယၤတၢ်အိၣ်သးသ့ၣ်တဖၣ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပသ့ၣ်ညါလၢရၤလီၤသးလၢတၢ်ကစီၣ်ဒီဒူၣ်လီၤ ဝီၤလ့ၤတၢ်ဒုးခဲခဲမ့ၢ်နီၤ. ဒီး တၢ်ကစီၣ်ဒ်န့ၣ် ခီပညီနၤလူၤယၤလူၤ တၢ်ကစီၣ်နၤလူၤဒီးအဝဲ ဟဲဝဲသးတခါတခါ ခီပညီ update သးမ့ၢ်နီၤ တၢ်ကစီၣ်သ့ၣ်တဖၣ်န့ၣ် သနာ်က့န့ၣ် လီၤပလိာ်သးတၢ်ဂ့ၢ်သ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤမ့ၢ်နီၤ ပသ့ၣ်ညါဝဲဒၣ်လၢ တဲဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် ကီးတရံးကီၢ်ဆၣ် လၢအမ့ၢ်ဝဲကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ရၤမတံဝ့ၢ်ကလံၤထံး လၢအမ့ၢ် KNLA သုးက့နီၣ်ဂံၢ် 6 ဟီၣ်ကဝီၤဝီၤလ့ၤဝ့ၢ်သီကပၤ မီၤစိရိၤသုးကလၢၤလၢအအိၣ်ဆီလီၤအသးလၢအမ့ၢ်ဝဲဒၣ် ဝီၤလ့ၤ ဗျူဟာကုန်း လၢအမ့ၢ်ဝဲ အဝဲ ဝီၤလ့ၤဒုးယၤဝဲၤလီၢ်သုးကလၢၤ ဒီးမီၤစိရိၤသုးကလၢၤလၢ အအိၣ်တဘူးတယံၤဒီးဝီၤလ့ၤ ဗျူဟာကုန်း လၢအမ့ၢ်ဝဲထံသဲၣ်လဲၣ်သုးကလၢၤအံၤန့ၣ် ဒုးယၤသုးခံဖျၢၣ်အံၤန့ၣ် တၢ်ဒုးက့ၤကဲထီၣ်က့ၤဝဲဒိၣ်ဒိၣ်မုၢ်မုၢ်လၢခီဖျိ KNLA, KNDO ဒီး PDF သုးပာ်ဖှိၣ်တကပၤ ထီၣ်ခးဝဲဒိၣ်ဒိၣ်မုၢ်မုၢ်အဃိ သုးမီၤစိရိၤတကပၤ ကဘီယူၤဟဲခးလီၤတၢ် ဟဲတ့ၢ်လီၤမ့ၣ်ပိၢ်ဒီး တကးဒံးဘၣ်ဟဲတၢၤလီၤအါထီၣ်န့ၢ်စ့ၢ်ကီးအသကိးတၢ်ဖိတၢ်လံၤတၢ်ဘိၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်အံၤအဖီခိၣ်န့ၣ် သုးမီၤစိရိၤကဘီယူၤတ့ၢ်လီၤဝဲမ့ၣ်ပိၢ် 500 ပေါင် တဖၣ်စ့ၢ်ကီးဒီးမ့ၣ်ပိၢ်ကလုာ်ကလုာ် လၢတၢ်ဒုးကဲထီၣ်ဝဲသၢသီအတီၢ်ပူၤအံၤ ဒိၣ်ဒိၣ်မုၢ်မုၢ်အံၤ က့ၤစတဲာ်ဒၣ်သးအံၤန့ၣ် မ့ၣ်ပိၢ်ထီၣ်ဘးဝဲဒၣ်အဖျၢၣ် 50 ဘျဲၣ်ဃၣ်ဃၣ်လံအဂ့ၢ်န့ၣ်လီၤ. စးထီၣ်ဆၢကတီၢ်လီၤဆီဒၣ်တၢ်ဖဲလါအီကူး 5 သီ ဒီးလါအီကူး 6 သီအံၤန့ၣ် 2025 ဝီၤလ့ၤဒုးယၤသုးကလၢၤ တၢ်ဒုးဆူၣ်ဝဲအဃိ သုးမီၤစိရိၤသုးတဖၣ်ဃ့ၢ်ဖျိးထီၣ်ဝဲလၢသုးကလၢၤချၢအဂၤ 20 ဒီး တနီၤအသကိးဖီၣ်ချုးကဒါအဝဲသ့ၣ်အိၣ်ဝဲတနီၤလံ. ဃု ဒီးတနီၤန့ၣ် လဲၤဃ့ၢ်တုၤဝဲလၢ KNLA အအိၣ် ဒီးလဲၤပာ်လီၤတၢ်စုကဝဲၤအိၣ် အိၣ်ဝဲဒၣ်တနီၤဒီးတနီၤန့ၣ် လဲၤတုၤက့ၤတုၤဖဲလဲၣ်တၢ်တသ့ၣ်ညါဒံးဘၣ်အိၣ်ဝဲဒၣ်န့ၣ်လီၤ. မီၤစိရိၤတၢ်ဂ့ၢ်တၢ်ကျိၤ လၢအဃ့ၢ်ဖျိးအံၤန့ၣ် ဟီၣ်ကဝီၤဒုးယၤတၢ်မဲာ်ညါပှၤဟံးတၢ်ကစီၣ်ဖိတဖၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. သုးမီၤစိရိၤအဂၤ 20 န့ၣ် အသကိးဖီၣ်ကဒါက့ၤအီၤချုးဝဲ အိၣ်ဝဲတနီၤဘၣ်ဆၣ်ပှဲၤဂၤလဲၣ်ဒုးတၢ်တသ့ၣ်ညါလီၤတံၢ်ဒံးဘၣ်. ဒီးအဂၤတနီၤန့ၣ် လဲၤတုၤဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် စုဒုၣ်စုတီၤဖီလာ် KNLA အိၣ်ပှဲၤဂၤလံလဲၣ်န့ၣ် တၢ်တသ့ၣ်ညါလီၤတံၢ်ဒံးဘၣ် ဒီးတနီၤန့ၣ် လဲၤတုၤက့ၤတုၤဖဲလဲၣ်တၢ်တယာ်တဘၣ်ဒံးဘၣ် တၢ်ဃိထံးဝဲအဖၢမုၢ်န့ၣ်လီၤ. ခီပညီန့ၣ် စံၣ်ဖျိးအဂၤ 20, စံၣ်ဖျိးအဂၤ 20 န့ၣ် အသကိးဒုးဖီၣ်ချုးက့ၤဝဲတနီၤ ဒီးတနီၤနီၤန့ၣ် ကလဲၤစံၣ်တုၤလၢ KNLA အိၣ်လီၤတံၢ်လံ, လဲၤပာ်ကျိတနီၤန့ၣ် ခးစံၣ်ကြီကအိၣ်ဒံးမ့ၢ်နီၤ, အဃိတၢ်န့ၣ် ပှၤမၤလီၤတံၢ်တန့ၢ်ဘၣ်, အဂၤ 20 န့ၣ် မ့ၢ်လဲၤတုၤပှဲၤဂၤလံလဲၣ်, ပှၤက့ၤဖီၣ်ချုးပှဲၤဂၤလံလဲၣ်, ဟးစံၣ်ကြီပှဲၤဂၤလံလဲၣ်ဒ်န့ၣ်မ့ၢ်နီၤ, သနာ်က့အဂၤ 20 ဒုးဂၤ 20 လီၤတံၢ်လံမ့ၢ်ဒ်န့ၣ်မ့ၢ်နီၤ. ဒီးဆၢကတီၢ်ဖဲလီၤဆီဒၣ်တၢ် ဆၢကတီၢ်ဖဲလါအီကူး 4 သီ 5 သီ 6 သီ 2025 အနံၣ်န့ၣ် KNLA KNDO PDF သုးပာ်ဖှိၣ်တဖၣ် ဟဲသုးဘူးထီၣ်အသးဒီးဝီၤလ့ၤဒုးယၤသုးကလၢၤ ကရၢၢ်ကပၤအဃိ သုးမီၤစိရိၤတကပၤ လူၤရှၢၣ်ကွၢ်ဝဲတၢ်ဒီး drone ဝံၤခးလီၤကျိဖးဒိၣ် ဒီးကိးစ့ၢ်ကီးကဘီယူၤ တၢ်မၤစၢၤဒီးကဘီယူၤဟဲတၢၤလီၤမ့ၣ်ပိၢ်, ဒီး KNLA သုးပာ်ဖှိၣ်တကပၤန့ၣ် ခးဆၢကဒါက့ၤအဝဲသ့ၣ်ဒီးကျိဖးဒိၣ်, ဒီး sniper လဲၤကွံာ်လီၤဝဲဒီး drone မ့ၣ်ပိၢ် တၢ်ဒုးကဲထီၣ်ဝဲလၢသၢသီအတီၢ်ပူၤလံ ဒိၣ်ဒိၣ်မုၢ်မုၢ် တၢ်သံတၢ်ဘၣ်ဒိစ့ၢ်ကီးတၢ်တယာ်ဝဲလၢ အိၣ်ထီၣ်စ့ၢ်ကီးလၢခံခီခံကပၤလၢအဖီခိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဝီၤလ့ၤဒုးယၤသုးကလၢၤအံၤ စးထီၣ်လၢလါယူၤလံထီၣ်အခါလံၤလံၤ KNLA KNDO PDF ကဝီၤတံၢ်ဃာ်ဝဲဒီး ခးဝဲဒီး sniper မ့ၢ်ဂ့ၤ, လဲၤတ့ၢ်လီၤဝဲဒီး drone မ့ၣ်ပိၢ်သ့ၣ်တဖၣ်မ့ၢ်ဂ့ၤ, ပ့ၤဃာ်ဝဲမီၤစိရိၤအစ့ၢ်ကူာ်တၢ်အီၣ်အကျဲတဖၣ် တုၤလၢခဲအံၤတၢ်ဒုးကဲထီၣ်ဝဲ အဖၢမုၢ်တုၤလၢခဲခဲအံၤအသိးန့ၣ် တၢ်သ့ၣ်ညါဝဲဒၣ်အဂ့ၢ်န့ၣ်လီၤ. ခီပညီတၢ်ဒုးဒုးစဲးကဲထီၣ်ဒံးတုၤလၢခဲအံၤလီၤ. ဒီးဘၣ်ဃးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ကဘီယူၤဟဲတ့ၢ်လီၤမ့ၣ်ပိၢ် ဒီးဟးမီၤစိရိၤတကပၤ ဒ်သိးသုးကလၢၤသုတလီၤတဂ့ၤအဂီၢ် ဟးခးလီၤကျိဖးဒိၣ် ခးလီၤနၢ်စိၤတၢ်လၢသဝီပူၤအိၣ်ဝဲအဃိဒီး ဟီၣ်ကဝီၤကမျၢၢ်သ့ၣ်တဖၣ်ဃ့ၢ်ဝဲဆူကၠီၣ်တဲၣ်ကီၢ် ဟးက့ၤတဘူၣ်ဒံးဘၣ်အိၣ်ဝဲဒၣ်အဂ့ၢ်န့ၣ်လီၤ. ဝီလ့ဒုယါသုးကလၢၤအံၤ ကးက့သုးကလၢၤအိၣ်ဝဲဒၣ်ဝးဝး သုးဂံၢ်ဘါခဲလၢာ်န့ၣ် ကအိၣ်ဝဲဒၣ်အဂၤ 300 ဃၣ်ဃၣ်န့ၣ်လီၤ. ခီပညီန့ၣ် ဝီလ့ဘံယွၤကိတဖျၢၣ်လံန့ၣ် အကပၤနာ်က့ ကးက့စခါမ့ၢ်နီၤ. တၢ်လၢကးက့စခါမးန့ၣ် နခးဘၣ်ကီအံၤလီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်လၢကးက့စခါနာ်က့ ကးကတၢၢ်ပှၤကညီအိၣ်လၢ 30 ညါ အိၣ်လၢသုးဒ့တဒ့တဒ့ပတီၢ်ညါမ့ၢ်နီၤ. တုၤလၢအဝဲပှၤခးစ့ၣ်ဒ်လံဘျီန့ၣ်မ့ၢ်နီၤ. ခီပညီနကတိၢ်ထီၣ်လၢ ဘံယွၤကိကန့ၢ်အဂီၢ်န့ၣ် နကဘၣ်ခးဖျိးဝဲကးက့စခါမးန့ၣ် အိၣ်ဒီဒူၣ်ဒံးမ့ၢ်နီၤ. အဃိတၢ်န့ၣ် အသုးတနီၤဒီးကစံၣ်ဝဲလၢသုးကလၢၤဖးဒိၣ်ပူၤနီၤ. ခီပညီစံၣ်လီၤဒီး က့ၤတုၤဝဲကးက့သုးကလၢၤတဖၣ်ဒီး ပှၤဖီၣ်ဝဲဒၣ်ချုးကအိၣ်တနီၤ စံၣ်ပူၤတကအိၣ်တနီၤဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ဝီၤလ့ၤတၢ်ဒုးကစီၣ်တၢ်ပိာ်ထွဲဒၣ်လီၤ. သနာ်က့အီၤဒ်န့ၣ် တၢ်ကစီၣ်ဒုးကစဲး update အသးဒုးကအိၣ်ဝဲဒံးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် သ့ၣ်ညါဘၣ်ဝဲဒၣ်လၢမ့ၢ်နီၤ အဝဲတၢ်ဘၣ်ဂ့ၤဂုာ်ကဲထီၣ်ကဒီးဝဲဒၣ်လၢ KTLA ဒီး KNLA လၢသုးက့လွံၢ်တကပၤ တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်အံၤမ့ၢ်နီၤ, သုးခိၣ်အဲၣ်ခွံကီးကီးလးဖိ တီခိၣ်ရိၣ်မဲဝဲဒၣ် KTLA သုးကရူၢ် လဲၤကစီၤခးခူသူၣ်ဝဲ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဃိ KNLA သုးဖိဘၣ်ဒိကဒီးဝဲလွံၢ်ဂၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဖဲ 2025 နံၣ် လါအီကူး 6 သီ လၢ KNU လီၢ်ခၢၣ်သးတကပၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ဘျ့းဒဝဲၢ်ကီၢ်ရ့ၣ် ထံမိၢ်ပှၢ်ဟီၣ်ကဝီၤအပူၤ ဖဲ 2025 နံၣ် လါအီကူး 6 သီ ဂီၤခီနၣ်ရံၣ် 10 အဆၢကတီၢ် သုးခိၣ်အဲၣ်ခွံကီးကီးလးဖိ တီခိၣ်ရိၣ်မဲဝဲ KTLA သုးဖိတဖၣ် လဲၤကစီၤခးခူသူၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဖိ လီၤ, သုးဖိလၢလီၤတၢ်ဘံၣ်တၢ်ဘၢမူဒါအိၣ်ဖဲ ဝ့ၢ်တၢ်အဲၣ်ထံခံကျဲ ကစီဝါသဝီလၢအဘူးဒီးသီခါဖၠၣ်အဃိ KNLA သုးဖိဘၣ်ဒိဝဲဒၣ်လွံၢ်ဂၤအဂ့ၢ်န့ၣ်လီၤ. လၢတၢ်လဲၤကစီၤခးခူသူၣ်တဘျီအံၤန့ၣ် ဘၣ်ဝဲဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဖိတဖၣ်လဲၤလီၤဟံးတၢ်ဘံၣ်တၢ်ဘၢမူဒါလၢဝ့ၢ်တၢ်အဲၣ်ကျဲ ကပူၤကပၤအဆၢကတီၢ် သုးခိၣ်အဲၣ်ခွံကီးကီးလးဖိ တီခိၣ်ရိၣ်မဲဝဲ KTLA သုးလဲၤကစီၤခးခူသူၣ်ဝဲ KNLA သုးဖိတဖၣ်န့ၣ်လီၤ. အဝဲဒၣ်တၢ်ဂ့ၢ်န့ၣ် အဝဲကွဲးတုၤဖဲန့ၣ်လီၤ. လၢတနီၤနီၤဒ်န့ၣ် အဝဲတဲဝဲဒၣ်လၢ အတၢ်ခးဝဲဒၣ်လၢကါပူၤ တဲဝဲဒၣ်ယဲန့ၣ် ကါန့ၣ်ခံခိၣ်ပီးလီၤခံ ခးဝဲလၢကါပူၤ ဒီးတၢ်ဘၣ်ဂ့ၤဂုာ်အိၣ်ထီၣ်ဝဲလၢသုးက့လွံၢ်တကပၤဒ်န့ၣ် ပသ့ၣ်ညါလၢ KTLA ဖဲန့ၣ် အအိၣ်ဝဲဒၣ် အဝဲသုးရ့ၣ်န့ၣ်ဘၣ်ယၤ မ့မ့ၢ်သုးခိၣ်အဲၣ်ခွံသုးရ့ၣ်အီၤဒ်န့ၣ် စၢ်ကစီၣ်သုးရ့ၣ်ဧါ စၢ်ကစီၣ်သုးရ့ၣ် ဒီးသုးခိၣ်ထးဆဲးသုးရ့ၣ်အီၤဒ်န့ၣ် ထံဆဲးမဲာ်ယွၤ ဒီးလၢအဝဲတပၤန့ၣ် ကိးဒၣ်စၢ်ကပီၤသုးရ့ၣ် အခီပညီန့ၣ် မ့မ့ၢ်လၢ အဝဲသုးခိၣ်ထးဆဲးသုးရ့ၣ်န့ၣ်ဒုး တၢ်ဘၣ်ဂ့ၤဂုာ်ဒီး KNLA တအိၣ်ဘၣ် အိၣ်ဒၣ်တၢ်မၤသကိးလဲၤသကိးဖံးသကိးမၤသကိး ဒီးခိၣ်နၢ်သ့ၣ်တဖၣ်မ့ၢ်လဲၤမ့ၢ်က့ၤနာ်က့ အဝဲဟံးစၢၤဝဲတၢ်ဘံၣ်တၢ်ဘၢန့ၣ် ပသ့ၣ်ညါ ဒီးမ့မ့ၢ်လၢကိးဒၣ်လၢ စၢ်ကပီၤသုးရ့ၣ်ဧါ စၢ်မုၢ်ထီၣ်လၢတပၤန့ၣ်ဟီဒုန့ၣ် တၢ်ဟူးတၢ်ဂဲၤ တၢ်မၤသကိးတၢ်ဒီး အဝဲ KNLA အိၣ် ဒီးလဲၤသကိးက့ၤသကိးခးသကိးလီၤ. တၢ်ဘၣ်ဂ့ၤဂုာ်လီၤဆီဒၣ်တၢ်န့ၣ် အိၣ်ဒၣ်ဖဲကီၤလၤဖိအသုးရ့ၣ်တရ့ၣ်လီၤမ့ၢ်နီၤ ဒီးတၢ်ကီတၢ်ခဲအိၣ်ထီၣ်န့ၣ် ဒီး KNLA အဘၢၣ်စၢၤန့ၣ် တၢ်ဂ့ၢ်န့ၣ်ကွဲးဝဲဒၣ်ဒ်န့ၣ်မ့ၢ်နီၤ ဒီးကွဲးဝဲဒၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲ ကွဲးထွဲဝဲဒၣ်လၢ အဖီလာ်န့ၣ်ကွဲးဒ်မ့ၢ်နီၤ ဗိုလ်အဲၣ်ခွံခီ ကီၤလၤဖိ ဦးဆောင်သော KTLA တပ်ဖွဲ့များ ခြုံခိုတိုက်ခိုက်ခဲ့သောကြောင့် ကရင်အမျိုးသားလွတ်မြောက်ရေးတပ်မတော် တပ်မဟာ 4 တပ်ဖွဲ့ဝင် လေးဦး ဒဏ်ရာရ မ့ၢ်နီၤ 2025 ခုနှစ် ဩဂုတ်လ 6 ရက် KNU ဗဟိုထုတ်ပြန်ချက် KNU ကရင်အမျိုးသားအစည်းအရုံး မြိုင်ထဝယ်ခရိုင် ထီးမိုးပွားဒေသအတွင်း 2025 ဩဂုတ်လ 6 ရက် နံနက် 10 နာရီဝန်းကျင်အချိန်တွင် ဗိုလ်အဲၣ်ခွံခီ ကီၤလၤဖိ ဦးဆောင်သော ကီသူလ့ၤ Army KTLA တပ်ဖွဲ့ဝင်များက ကရင်အမျိုးသားလွတ်မြောက်ရေးတပ်မတော် တပ်မဟာ 4 တပ်ဖွဲ့ဝင်များကို ထီးခီလမ်းပိုင်း တၢ်အဲၣ် ထီးခီလမ်းပိုင်း တၢ်အဲၣ် မိတ္တာမြို့ ကစောဝါ စည်ဖြူတော်ကျေးရွာ ဘုန်းကြီးကျောင်းအနီးတွင် ခြုံခိုတိုက်ခိုက်ခဲ့ရာ တပ်ဖွဲ့ဝင် လေးဦး ထိခိုက်ဒဏ်ရာရရှိခဲ့သည်။ အဆိုပါတိုက်ခိုက်မှုသည် ကရင်အမျိုးသားလွတ်မြောက်ရေးတပ်မတော်တပ်ဖွဲ့ဝင်များက ထီးခီဒေသမှ တၢ်အဲၣ်မိတ္တာမြို့အနီးတစ်ဝိုက်မှ လုံခြုံရေးယူရန်သွားနေစဉ် လမ်း၌ ဗိုလ်အဲၣ်ခွံခ ခ ကီၤလၤဖိ ဦးဆောင်သော ကော်သူးလေ Army KTLA အဖွဲ့များက ခြုံခိုတိုက်ခိုက်ခဲ့ခြင်းဖြစ်သည်. သနာ်က့န့ၣ် မ့ၢ်ကွဲးလၢ KTLA ဒ်ဒီး ဘၣ်ဒိဝဲဒၣ် အဝဲပမ့ၢ်တဲလၢ ဘၣ်ဒိစ့ၢ်ကီးဒီးအဝဲဒၣ်ပှၤလၢဟူးဂဲၤ သနာ်က့တမ့ၢ်ခဲလၢာ်ဘၣ်မ့ၢ်နီၤ, ခီပညီလၢအဝဲပှၤကွဲးဖျါဒီး အတၢ်ဂ့ၢ်တၢ်ကျိၤ ဒီးကမ့ၢ်ဝဲဒၣ်ပှၤတဂၤတဂၤ ပမ့ၢ်တဲလၢ KTLA ခဲလၢာ် KTLA န့ၣ်လၢအဒုးတၢ်အိၣ် လၢအတၢ်မၤသကိးတၢ်ဒီး အဝဲ ကညီဖိကဒဲဒဲဖီၣ်စုကဝဲၤဒီးဃုသကိး တြီဆၢသကိးဒုၣ်ဒါအိၣ် အဃိသတးဒီး တၢ်လၢ တၢ်အါထီၣ်တၢ်ဂီၢ်ထီၣ်ဒီးအဝဲပကတဲယၤလဲၣ် တၢ်ကဲထီၣ်သးအဖီခိၣ်န့ၣ် အဝဲ လဲၤသးဒ်လီၤ. တၢ်ခဲလၢာ်ဒီး ပတတဲလၢသုးဖိ တၢ်ကမၣ်တသ့ခဲလၢာ်ဘၣ် လိၣ်လၢခိၣ်နၢ်စ့ၢ်ကီးန့ၣ်လီၤမ့ၢ်နီၤ. ပတဲဒ်န့ၣ်ဒီး သုနၢ်ပၢၢ်သ့လီၤမ့ၢ်နီၤ ဒီပုၢ်ဒီဝဲၢ်န့ၣ်မ့ၢ်နီၤ. အဃိန့ၣ် ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢပိာ်ထွဲထီၣ်ကဒီးက့ၤအသး လၢ ဒ်သိးမဟါကနီၤ လၢသံတောကြီး ပသ့ၣ်ညါဝဲဒၣ်တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်သံတော ဒီဖးခိၣ်ကီၢ်ဆၣ်နီၤ ခီပညီန့ၣ် အဝဲခိဝဲသံတောနီၤ ဒ့လိာ်မုၢ်နုာ်ဒ့လိာ်မုၢ်ထီၣ်လၢပၤန့ၣ်မ့ၢ်နီၤ. အဝဲထံဒိၣ်ခိၣ်ယွၤတၢ်အိၣ်သးကဲထီၣ်သးလၢတီအူကီၢ်ရ့ၣ်ခဲအံၤန့ၣ် ပှၤသံကၠိၣ်န့ၣ် ပှၤန့ၢ်အါထီၣ်ဝဲဒၣ် 11 ကၠိၣ်လံမ့ၢ်နီၤ. အဝဲခီပညီန့ၣ် ပှၤထံဒိၣ်ခိၣ်ယွၤဒီးတၢ်လီၤကျဲလီၤဘုၣ်လီၤဘၢ ကပ့ၤလၢ်န့ၣ် ပှၤန့ၢ်အါထီၣ်ကဒီးဝဲဒၣ်ပှၤသံကၠိၣ်န့ၣ် 11 ကၠိၣ်ကမျၢၢ်သ့ၣ်တဖၣ်မ့ၢ် အါတက့ၢ်ပှၤသံသ့ၣ်တဖၣ်န့ၣ်မ့ၢ်ဒၣ်ကညီဖိသ့ၣ်တဖၣ်လီၤမ့ၢ်နီၤ. ခီပညီန့ၣ် အိၣ်ဝဲဒၣ်ပှၤဘှဲဖိပကူဖိသ့ၣ်တဖၣ်မ့ၢ်နီၤ မ့မ့ၢ်လၢဘှဲတပၤန့ၣ် အအိၣ်ကအိၣ်အါဝဲဒၣ်လၢဒီဖးခိၣ်ကီၢ်ဆၣ် မ့မ့ၢ်လၢပကူတပၤဒီးကအိၣ်အါဝဲဒၣ်လၢ အဝဲထီတထူၣ်ကီၢ်ဆၣ်ဒ်န့ၣ်မ့ၢ်နီၤ မီန့ၢ်ပှၢ်ဒ်န့ၣ်မ့ၢ် အိၣ်ဖဲန့ၣ်ဒီဒူၣ်လီၤ. ကဲခိၣ်ကဲဘၣ်ပြဲကဒဲးနီၤ တၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်မ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ် အဝဲတၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤလီၤတိၢ်လီၤဆီဒ်တအိၣ်ဘၣ်နီၤ အဝဲတၢ်အိၣ်ဝဲဒၣ်လၢတၢ်ဒုးတၢ်ယၤအဆၢကတီၢ်ခဲအံၤဒီး ပစဲးကနၣ်က့ၤ တၢ်အိၣ်သးလၢအဂုၤအဂၤမ့ၢ်လီၤတိၢ်လီၤဆီမ့ၢ်အိၣ်ဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လီၤ. သနာ်က့လၢကီၢ်ပူၤတၢ်အိၣ်သးခဲခဲဒုးလၢတၢ်လီၢ်အါတီၤ တမ့ၢ်ထဲလၢပကညီဟီၣ်ကဝီၤဘၣ်နီၤ တၢ်လီၢ်အါတီၤစ့ၢ်ကီး တၢ်ဒုးတၢ်ယၤအိၣ်ထီၣ်ဝဲ ဝးဝးစ့ၢ်ကီးလီၤ. တၢ်လီၢ်တနီၤနီၤဒီး မီၤစိရိၤက့ၤမၤန့ၢ်က့ၤဝဲအိၣ်လၢဟီၣ်ကဝီၤလၢ အဝဲကီၢ်စဲၣ်အဂၤလၢကလုာ်ဒူၣ်ပဝဲသ့ၣ်တဖၣ်ဟီၣ်ကဝီၤမ့ၢ်ဂ့ၤ, တနီၤနီၤဒီး အဝဲဘၣ်တူၢ်ဃာ်အါထီၣ်ကဒါဝဲဒ်န့ၣ်အိၣ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ဂီၤနံၤဟါနၤလၢအဂ့ၤကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. တၢ်ဘျုးကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်နီၤ.